လၢဂ့ၤ ဟါလၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ. ကဲ ယဆိကမိၣ်သးတၢ်ကစီၣ်တခါအံၤဒုးတပူၤဒီး အဝဲဒၣ်တရူး ခွါဂဲၤဒိၣ်တဂၤအကစီၣ်ဘၣ်နီၤ. ပှၤတၢ်ကစီၣ်ဟးထီၣ်ဖးညါကံကဲလီၤ. တၢ်ကစီၣ်သန့တခါကွဲးတမျိုး ခွါတခါကွဲးတမျိုးလီၤ. ဘၣ်ဆၣ်နာ်က့ဒီးန့ၣ်ဒုး တခါဒီးတခါန့ၣ် တၢ်ဂ့ၢ်တၢ်ကျိၤန့ၣ်ဒီး လဲၤဝဲဒၣ်သးတမျိုးဃီခဲလၢာ်ဃၣ်ဃၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်ကွဲးလီၤဝဲဒၣ်အါမံၤအါမျိုးအါခါအကျါန့ၣ် ယဟံးန့ၢ်ဝဲဒၣ်လၢ ข่าวสดออนไลน์ တခါ ကွဲးလီၤဝဲဒၣ်တထီဘၣ်. တၢ်ဂ့ၢ်တၢ်ကျိၤန့ၣ်ဒီး ပနၢ်ပၢၢ်အီၤညီညီကီၢ်ဖိလီၤ. ကွဲးလီၤဝဲဒၣ်စှၤကျိၤလီၤ. အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ကကအံၤ တဲဝဲဒၣ် เตรียมส่งตัวซิงซิง ดาราจีนให้ฝั่งไทย เผยคำให้การสาเหตุข้ามชายแดนไปเมียนมา အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢဘၣ်တၢ်ကတဲာ်ကတီၤထီၣ်လၢကဆှၢက့ၤဝဲဒၣ် ซิงซิง တရူးခွါဂဲၤဒိၣ်တဂၤအံၤဆူယိၤကီၢ်လံ တဲဝဲ. ဒီးအဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤ လၢအလဲၤဝဲဒၣ်လၢန့ၣ်တကပၤန့ၣ် လၢမနုၤအဃိလဲၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ အဝဲကပာ်ဖျါထီၣ်က့ၤဝဲ လၢအလဲၤမၤမတၤဒ်လဲၣ် လၢန့ၣ်တကပၤန့ၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤ ဖဲ 7 1 2025 ဖဲမုၢ်ဃ့လီၤ 1 နၣ်ရံၣ် 37 ပနံး. ယဆိကမိၣ်သးတၢ်ကစီၣ်တခါအံၤ ကဘၣ်ပိာ်ထွဲထီၣ်အခံဒံး ကအိၣ်တခါဒံး တမံၤဂ့ၤတလါဂ့ၤ တၢ်လီၤဆီမ့ၢ်အိၣ် ယကတဲပၠးက့ၤတံၤသကိးသ့ၣ်တဖၣ်တဘျီကဒီး ပကလဲၤဆိလၢတၢ်တခါအံၤ. အဝဲကွဲးဝဲဒၣ်ကကအံၤ တဲဝဲဒၣ်လၢ ဒ်သိးဒီးပသ့ၣ်ညါအသိး ซิงซิง တရူးခွါဂဲၤဒိၣ်တဂၤ လၢအလီၤမၢ်အဂ့ၢ်အကျိၤန့ၣ်ဒီး ဘၣ်တၢ်ပာ်ဖျါထီၣ်ဝဲဒၣ်လၢ เจียเจีย တရူးမုၣ်တဂၤ လၢအဝဲ post လီၤဝဲဒၣ်လၢ ဝ့ဘိ လၢအပူၤကွံာ် ဒ်သိးဒီးယတဲပၠးက့ၤတံၤသကိးသ့ၣ်တဖၣ်န့ၣ် အဝဲတဲဝဲဒၣ်လၢ အဝဲဒၣ် ซิงซิง န့ၣ် လီၤမၢ်အဃိသတးဒီးန့ၣ်ဒီး အဝဲဖီၣ်လီၤဃ့ဝဲဒၣ်တၢ်မၤစၢၤ လၢပှၤလၢအိၣ်ဘူးလၢလီၢ်ဘူးလီၢ်ယံၤလၢမ့ၢ်သ့ၣ်ညါဘၣ်ဖုး ซิงซิง အတၢ်လဲၤတၢ်က့ၤတၢ်ဟူးတၢ်ဂဲၤတဘျီညါအံၤ မၢပာ်ဖျါဒုးသ့ၣ်ညါအီၤတက့ၢ် တဲဝဲဒၣ်. အဃိသတးဒီးန့ၣ် တၢ်ကစီၣ်န့ၣ်ဒီးကွဲးဝဲဒၣ်လၢတဲဝဲဒၣ် ซิงซิง န့ၣ် ကဟဲဒိဝဲဒၣ်တၢ်ဂီၤမူလၢယိၤကီၢ်ဝံၤဘျီန့ၣ် အတၢ်လီၤမၢ်သဒၣ်အီၤ ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးန့ၣ် တနံၤညါအံၤ တဲဝဲဒၣ် လါထီၣ် 7 သီ 1 2025 ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်တဲဝဲ ဘၣ်တၢ်ထံၣ်န့ၢ် ซิงซิง လၢအလီၤမၢ်တဂၤအံၤလံ. အဝဲအိၣ်လၢကီၢ်ပယီၤပူၤန့ၣ် တၢ်ကစီၣ်တဲဝဲဒၣ်ကကန့ၣ်. အဃိသတးဒီးန့ၣ် တဲဝဲဒၣ် ပှၤဝဲအံၤ ကဘၣ်တၢ်ဆှၢကဒါက့ၤအီၤလၢယိၤကီၢ်ပူၤတကပၤ တဲဝဲ. အဃိသတးဒီးန့ၣ်ဒီး အဝဲလၢယိၤကီၢ်ဘံၣ်ဘၢတကပၤန့ၣ် အဝဲပာ်ဖျါထီၣ်ဝဲ တဲဝဲဒၣ် ซิงซิง တဂၤအံၤန့ၣ် ဘၣ်တၢ်ထံၣ်န့ၢ်အီၤ အဝဲအိၣ်ဝဲဒၣ်လၢ စွ့ၤကိၢ်ကိၤ အဝ့ၢ်ပူၤ လၢအဘုၣ်တၢ်လီၤအသးဒီးယိၤ ဒီးပယီၤအကီၢ်ဆၢန့ၣ်လီၤ. တလဲၤတၢ်လီၢ်အဂၤနီတပူၤဘၣ် အိၣ်လၢကိၢ်ကိၤဝ့ၢ်ပူၤန့ၣ် နတၢ်ဟးစဲးတၢ်အ့ၣ် အ့ၣ်စ့စ့ကလး တဲဝဲဒၣ် တၢ်ကိၢ်တၢ်ဂီၤတဘၣ်အီၤနီတမံၤဘၣ် တဲဝဲ. ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် ပှၤလၢအပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးပှၤလၢအဝဲ ပကတဲတ့ၢ်မး ဘၣ်ထွဲဘၣ်ဃးလိာ်သးဒီးတၢ်ဖံးစၢၤမၤစၢၤတဘျီညါအံၤ ကိးဝဲဒၣ်အမံၤလၢသုးခိၣ်မီဝ့. တၢ်လၢသုးခိၣ်မီဝ့န့ၣ်ဒီး ကဲဝဲဒၣ်သုးခိၣ်ဆံၣ်သူးအပှၤ တဲဝဲဒၣ်. သုးခိၣ်မီဝ့န့ၣ် အဝဲပာ်ဖျါထီၣ်ဝဲဒၣ် ခီပညီလၢ BGF တကပၤနီၤ သုးခိၣ်မီဝ့န့ၣ် အဝဲပာ်ဖျါထီၣ်ဝဲဒၣ်ဒီးတၢ်ကစီၣ်န့ၣ် တဲဝဲဒၣ်ခါခါအံၤ တီမီလၢယိၤတကပၤ ဒီးလၢပယီၤတကပၤန့ၣ်ဒီး အသုဝဲဆဲးကျိးဆဲးကျၢလိာ်သး ဝံၤမိၢ်မိၢ်နီၢ်နီၢ်လံ တဲဝဲ. အဃိသတးဒီးန့ၣ် တယာ်ဝဲဒၣ်တနံၤညါအံၤ မုၢ်ဃ့လီၤတအါန့ၢ် 2 နၣ်ရံၣ်ဘၣ်န့ၣ်ဒီး ကဘၣ်တၢ်လဲၤဆှၢကဒါက့ၤ ซิงซิง တဂၤအံၤ လၢတိၤတၢ်ရ့လိာ်မုာ်လိာ်တိခိၣ်တဘိ ဖဲရၤမတံဒီးဝ့ၢ်မဲဆီး ထၣ်စဲးလူၢ်အတၢ်ပၢန့ၣ်လီၤ. တဲဝဲဒၣ်ကကန့ၣ်. အဃိသတးဒီးန့ၣ်ဒီး တဝီညါအံၤန့ၣ်ဒုး အနီၢ်ကီၢ်န့ၣ်ဒုးလၢယသ့ၣ်ညါပခိၣ်ပနၢ်သ့ၣ်တဖၣ်လၢအသုဝဲ လူၤဆဲးကျိးလူၤဆဲးကျၢဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒုး ပှၤပၣ်ဃုာ်ဒီး KNU ပၣ်ဃုာ်ဒီး DKBA စ့ၢ်ကီး ဒ်သိးဒီးအဝဲဒၣ် ซิงซิง တၢ်ယၤအဂ့ၢ်အကျိၤကဖျါထီၣ်န့ၣ် ဘၣ်ဆၣ်နာ်က့ဒီးန့ၣ်ဒီး အဝဲဒၣ်သ့ၣ်ညါဘၣ်က့ၤဝဲဒၣ်လၢ သုးခိၣ်မီဝ့ လၢ BGF တကပၤန့ၣ် အဝဲဒၣ်ထံၣ်န့ၢ်ဝဲဒၣ်တရူးတဂၤအံၤလံ. အဃိသတးဒီးန့ၣ်ဒီး ခဲခါအံၤဖဲယတဲလီၤတၢ်ဆၢကတီၢ်ခါန့ၣ် မုၢ်ဃ့လီၤ 2 နၣ်ရံၣ် ဒီး 49 ပနံးလံ. ယဆိကမိၣ်သးမ့ၢ်တဲဝဲဒၣ်ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိး မုၢ်ဃ့လီၤ 2 နၣ်ရံၣ်ကဘၣ်တၢ်ပျၢ်က့ၤန့ၣ်ဒုး ဘၣ်တဘၣ်တၢ်ကပျၢ်က့ၤလံ. ဘၣ်ဆၣ်ယလူၤဆဲးကွၢ်တၢ်ကစီၣ်ဖဲမုၢ်ကီၢ်န့ၣ်နီၤ တထံၣ်လၢ အဟးထီၣ်လၢဘၣ်တၢ်ပျၢ်ကွံာ်အီၤထံၣ်အီၤလံဟဲက့ၤလၢယိၤကီၢ်လံနီတခါဒံးဘၣ်. အဃိန့ၣ်ဒီး ယကဒုးသ့ၣ်ညါဆိပာ်စၢၤ တၢ်ဂ့ၢ်တၢ်ကျိၤတခါအံၤ ဒ်သိးဒီးတၢ်ကွဲးဃာ်ဝဲဒၣ်အသိးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ်ကကးအံၤလၢအကတၢၢ်တစဲးဖိ ဝံသးစူၤ အဝဲထူၣ်ဖျဲးန့ၢ်ယၤကဒီးလံတၢ်ကစီၣ်တခါအံၤ အဝဲကွဲးက့ၤဝဲဒၣ်လၢအကတၢၢ်တစဲးဖိန့ၣ် ကကးအံၤ တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢစ့စ့ တရူးခွါဂဲၤဒိတဂၤ အတၢ်လဲၤခီဃီၤလၢန့ၣ်တကပၤန့ၣ် အဝဲပာ်ဖျါထီၣ်ဝဲဒၣ်ဖုၣ်ဖုၣ်ကိာ်ဖိ ယိၤကွဲးဝဲဒၣ်ကကးအံၤ တဲဝဲဒၣ် เบื้องต้นนายซิงซิงให้การกับพันตรีมองวินว่าข้ามมาเยี่ยมญาติที่ซวยโกโก အဝဲန့ၣ်ပှဲၤန့ၣ်လီၤ. နီၢ်တဲဝဲဒၣ်စ့စ့ တရူးခွါဂဲၤဒိတဂၤအံၤ ပာ်ဖျါထီၣ်ဝဲဒၣ်ဒီးသုးခိၣ်မီဝ့လၢ BGF တကပၤန့ၣ် တဲဝဲဒၣ် သးဟဲအိၣ်သးဘူးသးတံၢ်ဖဲစွ့ၤကိၢ်ကိၢ်အံၤလီၤ. တၢ်ဂ့ၢ်တၢ်ကျိၤန့ၣ်အိၣ်ဒၣ်ဝဲန့ၣ်လီၤ. တဲဝဲဒၣ်သးလဲၤအိၣ်သးဘူးသးတံၢ်လၢအအိၣ်ဖဲစွ့ၤကိၢ်ကိၢ်န့ၣ်လီၤ. တမ့ၢ်လၢပှၤလဲၤဆါအီၣ်သးဘၣ်, တမ့ၢ် online လံၣ်အီၣ်လီအီၣ်လွဲန့ၢ်ကွဲန့ၢ်သးနီတမံၤဘၣ် တဲဝဲဒၣ်. သးကစၢ်ဟဲဒၣ်ဝဲ ခီဃီၤဒၣ်ဝဲ လဲၤဃီၤဒၣ်ဝဲလီၤ. အဃိသတးဒီးန့ၣ်ဒီး အဝဲန့ၣ်လၢသုးခိၣ်မီဝ့တကပၤ ယဆိကမိၣ်သး လၢယိၤတကပၤသနာ်က့ ကဆဲးကျိးဝဲဒၣ်ဒၣ်ခီ လၢဟ့ နမ့ၢ်ထံၣ်ပှၤဝဲအံၤ တိစၢၤမၤစၢၤတထံၣ် ဒီးလၢကတၢၢ်ကတၢၢ်ဘျီန့ၣ်ဒီး ကဲထီၣ်က့ၤဝဲဒၣ်လၢတၢ်ဖံးသကိးမၤသကိးတဘျီညါအံၤ တဲဝဲဒၣ် စ့စ့တဂၤအံၤန့ၣ် ဘၣ်တၢ်ထံၣ်န့ၢ်အီၤ ဒီးယဆိကမိၣ်သးတကၠိၢ်ဖိတၢ်ကစီၣ်ကဟးထီၣ်လီၤ. လၢအမ့ၢ်ဟဲက့ၤခီဃီၤဝဲဒၣ်လၢ အယိၤကီၢ်တကပၤဘျီန့ၣ်ဒုး တၢ်ကစီၣ်ကလဲၤဒိဝဲဒၣ်အိၣ်ဒၣ်ခီန့ၣ်လီၤ. ကဲ ပာ်ဖျါဒုးသ့ၣ်ညါဆိပာ်စၢၤတံၤသကိး လၢတၢ်ကစီၣ်တခါအံၤ ထဲအံၤပာ်စၢၤလီၤ. တၢ်ဘျုး.